ကဲ ဂီၤနံၤဟါနၤလၢအဂ့ၤ သမူသကိး ဖါသူမဲပၢၢ်ကဒီးလံ, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်. မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ ကတဲယသုတၢ်ဂ့ၢ်တၢ်ကျိၤလၢပယီၤကွဲးလၢတနံၤညါအံၤန့ၣ်လီၤ. ပယီၤကွဲးတနီၤ ကညီကွဲးတနီၤန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲ ဖဲမုၢ်ဂီၤကၢၢ်န့ၣ် အဝဲတၢ်ဒုးဆူၣ်ထီၣ်ကဒါက့ၤလၢ အီစံယါသုးကျိၤ ဒီးပှၤပ့းတံာ်ဃာ်အခံ, ဒီးတၢ်ခံခါတခါန့ၣ် အဝဲခ့ၣ် ပယီၤကတိၤလီၤဖးဝဲဒၣ် ကတိၤဆါဝဲဒၣ် PDF ဒီး KNLA လၢတၢ်ကလီၤဖးအဂီၢ်, ဒီးသၢခါတခါန့ၣ် အဝဲ ပယီၤအဝဲန့ၣ်တရူးခးဝဲဒၣ် ပယီၤကဘီယူၤဒုးသုး ဖဲတဂီၤညါအံၤ, ဒီးအဝဲန့ၣ်န့ၣ် တရူး တရူး အတၢ်အိၣ်ဖှိၣ်ဒီးအဝဲန့ၣ်န့ၣ် အဝးသ့ၣ်တဖၣ် အတၢ်ခူသူၣ်ဖျါထီၣ်, ဒီးမၠီပဲမဟါမ့ၢ်န့ၣ်ဒီး အဝဲတရူးဖီၣ်စှီၤတံၢ်ဃာ်အီၤန့ၣ်ဧါန့ၣ် အဝဲပှၤက့ၤသိသးက့ၤဝဲထံရူၢ်ကီၢ်သဲးသ့ၣ်တဖၣ်တဲဝဲဒၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢ KIC အပူၤ ကွဲးလီၤဖဲတဂီၤညါအံၤလီၤ. ဘၣ်ဃးလၢအီစံယါသုးကျိၤန့ၣ် ဖဲမဟါတနံၤန့ၣ် ပထံၣ်လီၤ လၢအဝဲန့ၣ် Cobra သုးကျိၤခိၣ်ပာ်ဟီၣ်လၢတၢ်ဂီၤမူအပူၤန့ၣ် ပယီၤသုးန့ၣ် အဝဲအကါဟးဂီၤဒီဒူၣ်ဒီထၢ ဒီးဘၣ်သုးလီၤက့ၤအသး ကွၢ်ဆၢၣ်မဲာ်ဝဲတန့ၢ်လၢၤဘၣ်န့ၣ်လီၤ. ဘၣ်ဆၣ်န့ၣ်တဂီၤညါအံၤန့ၣ် အဝဲတၢ်လီၢ်လၢအဝဲန့ၣ်န့ၣ် တၢ်လီၢ်တဘျုးတီၤမ့ၢ်နီၤ အကိးဒၣ်လၢယွၤသံကိ ဘၣ်န့ၣ် ယွၤသံကိ တၢ်တဒါ ဘၣ်န့ၣ် အဝဲ ဒ်သိး ကီၢ်နွဲၣ် တၢ်လီၢ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ် ပယီၤန့ၣ် အဝဲတၢ်ကလုၢ်လၢတၢ်ဖီခိၣ်န့ၣ် ကဘၣ်ထီၣ်လီၤမး ခီပညီပှၤဟ့ၣ်လီၤတၢ်ကလုၢ်တံာ်တံာ်ဖျုးဖျုးလၢအဝဲကဘၣ်ထီၣ်လီၤ. ဘၣ်ဆၣ်ဒီး တဂီၤညါအံၤန့ၣ် တၢ်ဒုးကဲထီၣ်ဖးဆူၣ်ညါ ဒီး KIC ကွဲးလီၤဝဲဒၣ်န့ၣ်လီၤ. လၢပယီၤကျိာ်ဒုးကွဲးလီၤဝဲန့ၣ်မ့ၢ်နီၤ. နာ်က့န့ၣ် ယက့ၤကွၢ်က့ၤလၢအဝဲပယီၤ Telegram ပူၤန့ၣ် စံးဝဲဒၣ်လၢတၢ်ဒုးကဲထီၣ်ဝဲဒၣ်လၢတၢ်လီၢ်ဖဲန့ၣ်သၢတီၤလွံၢ်တီၤန့ၣ် ပယီၤအသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ် ခီပညီလၢကီၢ်ကရ့ၣ်အတၢ်ကဟဲလိာ်ဒီး ဟဲဝဲတတုၤလၢၤက့ၤဘၣ်. ဒီးပှၤပ့းဃာ်လၢကီၢ်ကရ့ၣ်အဘၢၣ်စၢၤဒီး တၢ်ဘၢၣ်စၢၤဖဲန့ၣ် အဝဲပှၤပ့းဃာ်အီၤ ဒီးတကးဒံးဘၣ်န့ၣ် အဝဲလၢအအိၣ်လၢ ပကတဲလၢ ယဲၢ်တဒါမ့ၢ်ဂ့ၤ အိၣ်လၢကၠိၣ်ဒိမ့ၢ်ဂ့ၤ သ့ၣ်တဖၣ်န့ၣ် အဝဲပကတဲခဲအံၤန့ၣ် ပှၤဆံးကါအီၤ အဃိသတးန့ၣ် အဝဲသ့ၣ်တဖၣ်ကလူၤလိာ်ဃိာ်လိာ်အသးဒီး အဝဲလူၤဝဲတန့ၢ်ဘၣ်. ဒီးမ့ၢ်ဝဲဒၣ် တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ် ဒီးအဝဲသ့ၣ်တဖၣ်န့ၣ် ဃ့ဝဲဒၣ်န့ၣ် တခါန့ၣ်ဃ့ဝဲဒၣ်လၢကဘီယူၤ ကမၤစၢၤအီၤ လၢကဟဲခးစၢၤအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါအီၤဝဲဒၣ်ဘၣ်ဃးဒီး အဝဲအီစံယါအသုး အတၢ်ဒုးသုးအဂ့ၢ်အကျိၤ နာ်က့ထီၣ်ဝဲဒုး ထီၣ်ဝဲကန့ၢ်အဂီၢ်ဒုးဖးနးညါနီၤ. အဝဲန့ၣ်တခါ ဒီးခံခါတခါန့ၣ် ယအဲၣ်ဒိးတဲဝဲဒၣ်လၢ ပယီၤခဲအံၤန့ၣ် အဝဲဃုဝဲဒၣ်ကျဲ လၢကတိၤလီၤဖးဝဲဒၣ် KNU ဒ်သိး KNLA မ့ၢ်ဂ့ၤ KNDO မ့ၢ်ဂ့ၤ ကလီၤဖးဒီးအဝဲန့ၣ်န့ၣ် PDF အဂီၢ် သ့ၣ်တဖၣ်န့ၣ် အဝဲဃုထီၣ်ကျဲအဘိဘိလီၤ. တၢ်ကစီၣ်တခါန့ၣ် အဝဲယဟံးန့ၢ်အီၤလၢ အဝဲ Telegram အပူၤလီၤ. ပယီၤ Telegram အပူၤ ကွဲးလီၤဝဲဒၣ်ဖဲ မုၢ်ဃ့ၢ်လီၤမုၢ်ဟါလီၤလံ. အဝဲကွဲးဒၣ်ဒ်လဲၣ်န့ၣ် ဆၢကတီၢ်ခဲအံၤန့ၣ် အဝဲ PDF ဖိသ့ၣ်တဖၣ် ပယီၤဖိသ့ၣ်တဖၣ်န့ၣ် တိၢ်သံအသးလၢ အဝဲန့ၣ် KNU အဂီၢ် ဒီးတိၢ်သံအသးလၢ KNLA အဂီၢ် တကးဘၣ်ဒံးဘၣ်န့ၣ် တဲဝဲဒၣ်တိၢ်သံအသးလၢကညီဖိအဂီၢ်န့ၣ်လီၤ. လီၤဆီဒၣ်လၢကညီကီၢ်စဲၣ်အပူၤန့ၣ် အဝဲတိၢ်သံအသးလၢ ကညီဖိအဂီၢ်လီၤ. ဘၣ်မနုၤအဃိလၢအတိၢ်သံအသးလၢကညီဖိအဂီၢ်လဲၣ်န့ၣ် တၢ်လီၢ်ဒ်သိးလၢအဝဲန့ၣ် အီစံယါမ့ၢ်ဂ့ၤ ဒီးဒ်သိးလၢ အနါကွ့မ့ၢ်ဂ့ၤ ဒီးတၢ်လီၢ်တဘျုးတီၤညါ ဒ်သိးလၢဖးပူၤမ့ၢ်ဂ့ၤ တဲဝဲဒၣ်လၢအဝဲန့ၣ်န့ၣ် PDF ပာ်ဝဲဒၣ်တၢ်လီၢ်ကိးတီၤဒဲးလီၤ. ဒီးဘၣ်သ့ၣ်လၢကပာ်မး ဘၣ်ဆၣ်ဒီးစံးဝဲဒၣ်လၢ ဒ်သိးပှၤဟံးက့ၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်ဒၣ်လၢ PDF သ့ၣ်တဖၣ်အဃိ PDF သ့ၣ်တဖၣ်န့ၣ် တိၢ်သံတိၢ်ဟါမၢ်သးန့ၣ်လီၤ. အဝဲန့ၣ်အဲၣ်ဒိးမၤလီၤဖးတၢ် ဒီးဆူမဲာ်ညါတပတီၢ်န့ၣ် ကွဲးစ့ၢ်ကီးဝဲဒၣ်လၢ ခဲအံၤန့ၣ် လၢသုးက့နွံဂ့ၤ သုးက့ဃုဂ့ၤ ဒီးလၢသုးက့ဖဲလဲၣ်တဘ့ၣ်ဂ့ၤမး အိၣ်လၢထံဆၢကီၢ်ဆၢသ့ၣ်တဖၣ်န့ၣ် ဒ်သိးအဝဲပကတဲလၢ import export တၢ်ဟးထီၣ်ဟဲနုာ်လီၤလၢအဝဲထံဆၢကီၢ်ဆၢသ့ၣ်တဖၣ်န့ၣ် KNU န့ၢ်ဘၣ်က့ၤဝဲဒၣ်ထံဆၢကီၢ်ဆၢ ဒီးန့ၢ်ဘၣ်က့ၤဝဲဒၣ် အဝဲန့ၣ် ပကတဲလၢတၢ်ခိတၢ်သွဲ လၢအကြၢးဒီးအီၤအဃိသတးန့ၣ်န့ၣ်ဒီး ပယီၤန့ၣ်သ့ၣ်ညါတလီၤ. အဝဲ ဟံးန့ၢ်တၢ်စိတၢ်ကမီၤဘျီန့ၣ် အဲၣ်ဒိးဟံးဝဲဒၣ်လၢထံဆၢကီၢ်ဆၢန့ၣ် ခဲလၢာ်တၢ်လၢအဟဲနုာ်လီၤလၢအကီၢ်န့ၣ် ကလံၤအီၤဒီးသ့သးတၢ် ထံကျါအီၤဒီးသးတၢ် ဟီၣ်ခိၣ်အဖီလာ်ဒီးသးတၢ် ဒီးဟဲလၢဟီၣ်ခိၣ်အဖီခိၣ်ဒီးသးတၢ်လီၤခဲလၢာ်လီၤ. အဃိသတးန့ၣ်ဒီး တုၤလၢပှၤကညီနံၣ်က့ၤန့ၣ် အဝဲသိၣ်တမုာ်အသးတမုာ်ဘၣ်, ဒီးစံးဝဲဒၣ်လၢ K PDF သ့ၣ်တဖၣ်န့ၣ် စံးဝဲဒၣ်လၢ KNU အဂီၢ်လီၤန့ၣ် ကွဲးဝဲဒၣ်ဒ်န့ၣ်. အဃိသတးန့ၣ် လၢတၢ်ဂ့ၢ်တခါအဃိသတးန့ၣ် ဒ်သိးတၢ်ခိတၢ်သွဲသ့ၣ်တဖၣ်နာ်က့ဒီး တမ့ၢ်ထဲလၢ KNU ဟံးဘၣ် အဝဲသ့ၣ်တဖၣ်နာ်က့ဒီး ကန့ၢ်ကလီ ဒီးအဝဲသ့ၣ်တဖၣ်နာ်က့ဘၣ်ပာ်သးလဲၤလဲၤ, ဒ်န့ၣ်အသိးဒီး ပဝဲပှၤကညီဖိနာ်က့န့ၣ် လၢတၢ်အိၣ်သးဒ်န့ၣ်အဃိသတးဒီး ပကဘၣ်ပာ်ပသးလဲၤလဲၤ, သုတမ့ၢ်လၢပလဲၤဆှိထီၣ်မ့ၣ်အူလၢ ပှၤကျါဟဲသံလၢပှၤကညီအဂီၢ်, တဂ့ၤမ့ၢ်အိၣ်ဖးကွဲးလီၤလိာ်ကွဲန့ၣ်ဧါ, အဝဲတဘျီတခီၣ် PDF ဒုးယဲပကီၢ်သူလ့ၤ တၢ်မနုၤတၢ်ကျါန့ၣ် ပအဲၣ်ဒိးတဲလၢ မ့ၢ်တတဲဘၣ်ဒီးဂ့ၤလီၤမ့ၢ်နီၤ, ဘၣ်မနုၤလဲၣ်န့ၣ် ပမ့ၢ်တဲန့ၣ် လီၤဂာ်ဒၣ်လၢ ပမ့ၣ်အူန့ၣ်ကဲထီၣ်လံ, နပထုးလီၤဖးကွံာ်အီၤဒီး ကန့ၢ်ဝဲဒၣ်တၢ်ဂံၢ်တၢ်ဘါလၢအဝဲဒုၣ်ဒါအဂီၢ်, ဒီးဒုၣ်ဒါဝဲဃုကျဲတဘိအံၤန့ၣ် ဃုဝဲဖးယံာ်လံ, ဒီးကွဲးလီၤတၢ်န့ၣ် အိၣ်ဝဲကလုာ်ကလုာ် နမ့ၢ်ကွၢ်လၢအဝဲန့ၣ် အဖၠးဆံးယဲအပူၤ ဒ်သိးလၢ Snow Queen မ့ၢ်ဂ့ၤ, ဒီးအဝဲန့ၣ် ကိၣ်သဲမ့ၢ်ဂ့ၤ, ဒီးအဝဲန့ၣ် နေပြည်တော် မ့ၢ်ဂ့ၤ, ဒီးအဝဲန့ၣ်န့ၣ် အဝဲန့ၣ် အမၤဘၣ်သးမ့ၢ်ဂ့ၤန့ၣ် ကွဲးလီၤကလုာ်ကလုာ်လီၤ. အဃိသတးန့ၣ် မ့ၢ်တၢ်တခါလၢပဝဲကညီဖိ ဒီး PDF, KNLA, KNU သ့ၣ်တဖၣ် ပကဘၣ်ပလီၢ်ပသး, ဒီးဖိလံၤ လၢလီၢ်ကံမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပကဘၣ်ပလီၢ်ပသးလၢတၢ်တခါအံၤ, ပကဘၣ်ဆိကမိၣ်တၢ်ယံၤယံၤ, တၢ်အိၣ်သးအဖီခိၣ်န့ၣ် ပမ့ၢ်ညၣ်ဂၢၢ်ခါဒီး ပဘၣ်အီကသံၣ်ညၣ်ဂၢၢ်, ပမ့ၢ်လိာ်ကိၢ်ခါဒီး ပဘၣ်အီကသံၣ်လိာ်ကိၢ်လီၤ. ပလိာ်ကိၢ်ခါ ပအီကသံၣ်ညၣ်ဂၢၢ်ဒီး ပလိာ်ကိၢ်ခါဒီး ပအီကသံၣ်လွါတကျိဘၣ်, ဖဲဖဲလွါခါဒီး ပအီဝဲဒၣ် ကသံၣ်ခိၣ်သၣ်ဃံဆါနၤတကျိဘၣ်အဃိသတးဒီး ပကပဲာ်ထံနီၤဖးအီၤယိာ်ယိာ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲန့ၣ်လီၤ. ဒီးဆူညါတခါ အဝဲယအဲၣ်ဒိးတဲဝဲဒၣ်လၢ တၢ်ကစီၣ်လၢအဝဲန့ၣ် တရူးခးဝဲဒၣ် ပယီၤအကဘီယူၤန့ၣ် တၢ်ကစီၣ်ဝဲန့ၣ် ဟံးန့ၢ်လၢ အံၣ်ရၣ်ဝံၤဒံၣ်အပူၤ ကွဲးလီၤဝဲကအိၣ်ဖဲတနၣ်ရံၣ်ဒ်လီၤ. အဝဲတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤမ့ၢ်နီၤ လၢအဝဲန့ၣ်န့ၣ် MNDAA ပၢတၢ်ဟီၣ်ကဝီၤ လၢအမ့ၢ်ဒၣ်နါခးအဝ့ၢ်ပူၤန့ၣ် ခီပညီန့ၣ် အိၣ်ဘူးဒီးတရူးအကီၢ်ဆၢ တဂီၤညါအံၤန့ၣ် အဝဲကဘၣ်ဖဲ 7 နၣ်ရံၣ်ဘျဲၣ် 8 နၣ်ရံၣ်ဖဲန့ၣ်န့ၣ် အဝဲပယီၤကဘီယူၤသ့ၣ်တဖၣ်န့ၣ် လဲၤဝဲဒၣ် လဲၤဝဲဒၣ်ဒီးအဝဲနုာ်လီၤဝဲဒၣ်လၢ ခီပညီလဲၤတလၢဝဲဒၣ်လၢ တရူးအဟီၣ်ကဝီၤမ့ၢ်နီၤ ခီပညီပကတဲလၢ ဘီၣ်တလါအိၣ်ကါအံၤ ဘၣ်ဆၣ်သနာ်က့န့ၣ် အဝဲလဲၤတလၢဝဲဒၣ် လၢလဲၤတလၢဝဲအဃိသတးန့ၣ်န့ၣ် အဝဲတရူးခးအီၤ ခးဝံၤဒီးလဲၤကဒီးခးအီၤ တဲဝဲဒၣ်ကလဲၤခံဝီသၢဝီညါန့ၣ်မ့ၢ်နီၤ နပှၤခးအီၤဒီးမ့ၢ်ခးဆီလီၤတခးဘၣ်ဝဲန့ၣ်လီၤ အဝဲသ့ၣ်တခီဒု ခးဆီလီၤအသးလီၤ. ဘၣ်ဆၣ်ဒီးအဝဲန့ၣ်န့ၣ် ခးဝဲဒၣ်ဒီးအဝဲဒ်သိးအခးတဂၤန့ၣ် တဲဝဲဒၣ်န့ၣ်လီၤ. ဒီးလၢတရူးခးဝဲဒၣ်ကျိန့ၣ်န့ၣ် အဃိသတးန့ၣ် လီၤတံၢ်နုာ်စ့ၢ်ကီးဝဲဒၣ်ဆူ အဝဲန့ၣ်ပကတဲ MNDO တၢ်လီၢ်တပၤစ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ် အဃိသတးဒီး အဝဲပှၤသံကွၢ်ဝဲဒၣ်လံာ်ကၠၣ်ဝ့ လၢ MNDAA ကတိၤတၢ်ပၢ MNDAA ပှၤကတိၤတၢ်န့ၣ် အဝဲတဲဝဲဒၣ်ဒ်လဲၣ်န့ၣ် ခီဖျိန့ၣ် မ့မ့ၢ်တၢ်တဝီညါအံၤန့ၣ် တဂီၤညါအံၤန့ၣ် ခီဖျိန့ၣ် အဝဲ 106 ခိၣ် အဝဲကတဲ anniversary မ့ၢ်နီၤ အနံၣ်ပှဲၤထီၣ်မ့ၢ်နီၤ တနံၣ်ပှဲၤထီၣ် အဃိသတးန့ၣ်န့ၣ် တနံၣ်ပှဲၤထီၣ်အဃိသတးန့ၣ် အဝဲကဘီယူၤဒုထးခိၣ်ပၤဒုထီၣ်တပှၢ်လီၤ. တၢ်လီၢ်ကိးတီၤဒီး MNDAA TNLA အိၣ်တၢ်လီၢ်ဒီး အဝဲသ့ၣ်တဖၣ်အိၣ်တၢ်လီၢ်န့ၣ် အဝဲ ပကတဲလၢ ကဘီယူၤထီၣ်တပှၢ်လီၤမး. နာ်က့န့ၣ် အဝဲလဲၤတ့ၢ်လီၤတၢ်လၢ နါမခါန့ၣ် တဝီညါအံၤန့ၣ် တဘျုးဘၣ်ညါမး. နာ်က့န့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်. မ့မ့ၢ်လၢအပူၤကွံာ်မဟါကိၣ်လါထီၣ် 6 သီန့ၣ် တ့ၢ်လီၤဝဲဒၣ်ပှၤကညီ ဘၣ်ဒိသံစ့ၢ်ကီးဝဲဒၣ်န့ၣ် အိၣ်စ့ၢ်ကီးန့ၣ်လီၤ. အဝဲန့ၣ်လံာ်ကၠၣ်ဝ့ ပာ်ဖျါထီၣ်ဝဲဒၣ်လၢတၢ်ကစီၣ်အပူၤ ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်တၢ်လၢပအဲၣ်ဒိးတဲပျါသုတၢ်ကစီၣ်တခါန့ၣ် အိၣ်ဝဲဒၣ်ဖဲ အ့ရၣ်ဝံၤဒံအတၢ်ကစီၣ်အပူၤမ့ၢ်နီၤ. ဒီးဆူညါတခါ ယအဲၣ်ဒိးတဲဝဲဒၣ်လၢ တရူးဒီး ပယီၤ sorry ပယီၤဒီး အဝဲန့ၣ် ဝးထံၣ်လိာ်အသးအတၢ်ခူသူၣ်အိၣ်ဖျါထီၣ်ဝဲဒၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်အလၢ အဝဲကိးဒၣ်တၢ်မနုၤလဲၣ် DMG အတၢ်ကစီၣ်အပူၤမ့ၢ်နီၤ Develop Media တၢ်မနုၤလဲၣ် Group ဧါ ကိးဝဲ အဝဲန့ၣ်ကွဲးလီၤဝဲလၢခံအိၣ်ဒီး True Media စ့ၢ်ကီးန့ၣ်အိၣ်ဝဲဒၣ်န့ၣ်လီၤ. အဝဲတၢ်ကစီၣ်န့ၣ် ယဟံးန့ၢ်အီၤန့ၣ် အကွဲးလီၤဝဲဒၣ်ဒ်လဲၣ်န့ၣ် တရူးသ့ၣ်တဖၣ်န့ၣ် အဝဲကိးထံၣ်လိာ်ဝဲဒၣ် ဝး လၢကထံၣ်လိာ်အသးလၢ ကတၢၣ်ပီၣ်သကိးဝဲဒၣ် ဘၣ်ဃးလၢထံဆၢကီၢ်ဆၢလၢထးခီၣ်ပၤ အတၢ်ဂ့ၢ်တၢ်ကျိၤအတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်အဃိသတးန့ၣ် ပှၤလၢအတခးပယီၤ ပှၤလၢတပာ်ဃုာ်ဝဲဒၣ် လၢပှၤကျါတမၤဖျါသးဘၣ်န့ၣ် အိၣ်ဝဲဒၣ် ပကတဲလၢ အိၣ်ဝဲဒၣ်လၢဝးန့ၣ်မ့ၢ်နီၤ ဝးဒီးခံမံၤတမံၤဟီန့ၣ် မ့ၢ်ဝဲဒၣ်ပှၤဂံၢ်ဆူၣ်ဘါဆူၣ် ဒိၣ်မးန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ် အဃိသတးဒီး တုၤလၢအလဲၤထံၣ်လိာ်အသးန့ၣ် အဝဲဃ့ထီၣ်ဝဲဒၣ်ဝးလၢ ခီပညီန့ၣ် နတဘၣ်ဆါန့ၢ်ဝဲဒၣ်ဒ်သိး MNDAA မ့ၢ်ဂ့ၤ အဝဲန့ၣ် TNLA မ့ၢ်ဂ့ၤ KIA မ့ၢ်ဂ့ၤသ့ၣ်တဖၣ်န့ၣ် တၢ်စုကဝဲၤ တၢ်အီၣ်တၢ်အီ တၢ်ပီးတၢ်လီတမံၤလၢ်လၢ်လၢထံဖိကီၢ်ဖိသူမ့ၢ်ဂ့ၤ သုးသူမ့ၢ်ဂ့ၤန့ၣ် နတဘၣ်ဆါန့ၢ်အီၤဘၣ်န့ၣ် အဝဲတဲဝဲဒၣ်ဒ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲသ့ၣ်တဖၣ်န့ၣ် တမ့ၢ်ထဲလၢအဝဲတဲတဝးလိၤလိၤလၢဒ်န့ၣ်ဘၣ်. အဝဲသ့ၣ်တဖၣ်စ့ၢ်ကီးန့ၣ် ဟဲပာ်လီၤဒၣ်အပှၤ, ဟဲပာ်လီၤဒၣ်အပှၤ လၢအဝဲန့ၣ်န့ၣ် ကဘၣ်ဟဲကွၢ်ထွဲစ့ၢ်ကီးဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဒ်သိးလၢအဝဲန့ၣ်န့ၣ် တရူးမ့ၢ်ဟး ခီပညီန့ၣ် ဝါမ့ၢ်ဟးထီၣ်ဒီး အဝဲ တရူးကဘၣ်ပိာ်ထွဲခံ ဒ်သိးလၢပကမ့ၢ်ဆါန့ၢ်တၢ်ဖိတၢ်လံၤသ့ၣ်တဖၣ်န့ၣ် တရူးကထံၣ်ထွဲအဂီၢ် ဒီးအဝဲတရူးန့ၣ် ဖ့အါပ့ၤဝဲဒၣ်တုၤအပတီၢ်လၢန့ၣ်မး လၢတၢ်ဂ့ၢ်အဃိသတးန့ၣ်န့ၣ် အဝဲပှၤကွဲးဝဲဒၣ် ပကတဲလၢ article တဂၤ ပှၤကွဲးဝဲဒၣ်စီၤပၤတဂၤန့ၣ် ဘၣ်မနုၤဃိလၢတရူးန့ၣ် အဝဲ ဆီၣ်တံၢ်မၤနၢၤဝဲဒၣ် ဆီၣ်တံၢ်မၤနၢၤတၢ်ပတီၢ်ထဲန့ၣ်လဲၣ်န့ၣ် အဝဲတၢ်ဂ့ၢ်တၢ်ကျိၤန့ၣ်အိၣ်မးနီၤ. အဝဲသ့ၣ်တဖၣ်န့ၣ် သူဝဲဒၣ် အာဏာရှင် သူဝဲဒၣ်မီၤစိရိၤအသနူန့ၣ် ဒ်သိးဒၣ်အဝးလီၤ. အဝဲသ့ၣ်တဖၣ်န့ၣ် အဲၣ်ဒိးဆီၣ်တံၢ်မၤနၢၤဝဲဒၣ် ကီၢ်ပယီၤအထံဖိကီၢ်ဖိ ဒီးကီၢ်ပယီၤအ ပကတဲပှၤပၢၢ်ဆၢတၢ်ဖိသ့ၣ်တဖၣ်န့ၣ် အဝဲအတၢ်ပညိၣ်န့ၣ်အိၣ် ဒီးဘၣ်မနုၤလဲၣ်န့ၣ် အဝဲလၢအထံအကီၢ်န့ၣ် အဝဲပကတဲလၢကိးဝဲဒၣ်လၢ One China Policy န့ၣ် ကိးဝဲဒၣ်လၢခီပညီပှၤခဲလၢာ်န့ၣ် ကဘၣ်ဒိၣ်စိဒိၣ်ကမီၤန့ၣ် ကဘၣ်နၤတရူးလီၤ. ဒ်န့ၣ်အသိးန့ၣ် အဝဲကမၤသကိးတၢ်ဒီး ပယီၤအဂီၢ်န့ၣ် ပှၤလၢအဒိၣ်စိဒိၣ်ကမီၤလၢ centralism လၢကီၢ်ပယီၤဒီဘ့ၣ်န့ၣ် ကဘၣ်မ့ၢ်ဒၣ် ပယီၤမီၤစိရိၤလီၤန့ၣ် အဝဲတၢ်ပာ်သးဒ်န့ၣ် အဃိသတးဒီး ပှၤကွဲး article တဂၤန့ၣ် စံးဝဲဒၣ်လၢ အဝဲ တုၤလၢအဝဲထံၣ်လိာ်အသးဒီးမ့ၢ်အီၤလဲၣ်န့ၣ် ဟ့ၣ်ဝဲအကျိအဝၤ ဒီးလၢတၢ်ဖီလာ်ဟီန့ၣ် အဝဲ ပကတဲလၢ ပ့ၣ်ဃုာ်စ့ၢ်ကီးဝဲဒၣ်ဒီးဒ်သိး အခီပညီန့ၣ် ပ့ၣ်ဃုာ်စ့ၢ်ကီးဒီးတၢ်ဖံးအီၣ်မၤအီၣ် ဒ်သိးအဝဲ တၢ်ကူးလဲၤမၤကၤဒီးတၢ်ဟဲနုာ်တၢ်ဟးထီၣ်သ့ၣ်တဖၣ်ခဲလၢာ်လီၤ. ဒ်သိးလၢအဝဲန့ၣ်န့ၣ် ပှၤတိၢ်ဝဲသုတန့ၢ်အဂီၢ်န့ၣ် အဝဲ ပှၤတဂၤကွဲးဝဲဒၣ်ဒ်န့ၣ်လီၤန့ၣ် အဝဲ article တဂၤ ကိးမံၤစီၤ အဝဲကွဲးဒၣ်ဒ်န့ၣ်မ့ၢ်နီၤ. အဝဲန့ၣ်တခါ တၢ်လၢယအဲၣ်ဒိးတဲ ဒီးဆူညါတခါန့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် တရူးန့ၣ် အဝဲ sorry ဝါန့ၣ် အဝဲပာ်ဃုာ်ဝဲဒၣ်လၢ 1027 တၢ်ရဲၣ်တၢ်ကျဲၤဧါန့ၣ် ပှၤတဲဝဲဒၣ်အါမး ဝါန့ၣ်ပာ်ဃုာ်ဝဲဒၣ်လၢ 1027 တၢ်ရဲၣ်တၢ်ကျဲၤဧါ, ဒီးပာ်ဃုာ်ဝဲဒၣ်လၢမဟာမိတ်သၢဖုန့ၣ်ဧါန့ၣ် အဝဲတၢ်သံကွၢ်အိၣ်ထီၣ်လီၤ. ပှၤတနီၤနီၤခီန့ၣ် ကစံးဝဲလၢတပာ်ဘၣ်, ဒီးပှၤတနီၤနီၤခီန့ၣ် ကစံးဝဲလၢအပာ်န့ၣ်လီၤ. အံၣ်ရၣ်ဝတံၣ်တဲဝဲဒၣ် ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပသ့ၣ်ညါအီၤ ဒီးပပာ်ပနီၣ်အီၤသ့လၢအဝဲ ပာ်ဃုာ်ဧါတပာ်ဃုာ်ဧါန့ၣ် အတၢ်ပနီၣ်န့ၣ် လီၤတံၢ်လီၤဆဲးအိၣ်တခါ ပမ့ၢ်တဲလၢတပာ်ဘၣ်န့ၣ် ဘၣ်မနုၤဃိလၢ အဝဲတုၤလၢ TNLA ဒီး MNDAA န့ၣ် ဒုးတၢ်လီၢ်န့ၣ် ဝ့ၢ်န့ၢ်ဝဲဒၣ် 12 ဖျၢၣ်မ့ၢ်နီၤ, န့ၢ်ဝဲဒၣ်ဝ့ၢ်န့ၢ်ဝဲဒၣ်တဘျုးဖျၢၣ်ညါမ့ၢ်နီၤ, လၢဝ့ၢ်န့ၢ်ပှဲၤန့ၣ်အဃိသတးန့ၣ်န့ၣ် လၢအကျါန့ၣ် အဝဲဝါန့ၣ် ပှၤဟ့ၣ်စ့ၢ်ကီးခံဖျၢၣ်, ပှၤဟ့ၣ်စ့ၢ်ကီးခံဖျၢၣ်ဒီး အဝဲတၢခံသၢလီၤန့ၣ် ဟဲဆီလီၤဝဲဒၣ် ပကတဲဒ်သိးအ mechanism အဝဲဘၣ်ဃးလၢအတၢ်ပၢတၢ်ပြး အတၢ်ရဲၣ်တၢ်ကျဲၤသ့ၣ်တဖၣ်, ဘၣ်ဆၣ်ဒီးပှၤတနီၤနီၤစံးဝဲဒၣ်လၢဝါန့ၣ်တဒုးတၢ်ဘၣ်, ဝါန့ၣ်တမၤတၢ်ဘၣ်, ဘၣ်ဆၣ်ဒီး ပှၤအါဂၤသိသးအီၤန့ၣ် နတဒုးတၢ်ဘၣ် ဘၣ်မနုၤဃိလၢနန့ၢ်ပသံ automatically နန့ၢ်ပသံဝ့ၢ်ခံဖျၢၣ်လဲၣ်န့ၣ် အဝဲမ့ၢ်တၢ်တခါလၢအလီၤဆိကမိၣ်န့ၣ်လီၤ. ဘၣ်ဆၣ်နာ်ပှၤတနီၤနီၤသိသးဝဲဒၣ်လၢခီပညီန့ၣ် အဝဲသ့ၣ်တဖၣ်န့ၣ် အပှၤအါ ပှၤအိၣ်လၢ 4 ကလး 5 ကလး အဃိသတးန့ၣ် မ့ၢ်ဃၢဒီးအပှၤဖဲန့ၣ် 2000 3000 4000 နတသ့ၣ်ညါဘၣ်. တၢခံသၢကၤထီၣ် MNDAA uniform, တၢခံသၢကၤထီၣ် TNLA uniform, တၢခံသၢကၤထီၣ် AA uniform, နတဲတဘၣ်က့ၤဘၣ်. အဝဲန့ၣ်တၢတခါ ခံခါတခါဒီး ဒ်သိးပကတဲတၢ်စုကဝဲၤသ့ၣ်တဖၣ်ဒီး ထးကီၢ်ပၤဒီး အဝဲန့ၣ်ဒုးတၢ်န့ၣ်လဲၤချ့ ဒုးတၢ်န့ၣ် ခီပညီလဲၤဖးချ့ညါမး, အဃိသတးန့ၣ်န့ၣ် ပှၤသိသးဝဲဒၣ်လၢ အဝဲသ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ် ဒ်သိးအဝဲတၢ်ပီးတၢ်လီ ဒ်သိးတၢ်စုကဝဲၤသ့ၣ်တဖၣ်န့ၣ် ဒ်သိး 172 မ့ၢ်ဂ့ၤ, AK ချံမ့ၢ်ဂ့ၤ, ဒီးကျိအမိၢ်ပှၢ်မ့ၢ်ဂ့ၤ, ဒ်သိး server ချံ ကယဲၢ်မ့ၢ်တၢ်ပီးတၢ်လီသ့ၣ်တဖၣ်န့ၣ် နကွၢ်သူဝဲန့ၣ်ကွၢ်လီၤ. လၢညါန့ၣ် ပှၤကိးဂၤဒဲးမ့ၢ်ပာ်သူၣ်ပာ်သးန့ၣ် ခဲသူခး လၢညါတဘျီခါန့ၣ် မ့ၢ်ဝဲဒၣ်ပှၤဟဲထီၣ်တၢ်မၤလိလၢသုးက့ယဲၢ်တဂၤန့ၣ် စံးဝဲန့ၣ် ပအိၣ်လၢတီၣ်ဘဲလၢပှၤန့ၣ် လိၣ်လၢတၢ်ပီးတၢ်လီယဲၢ် တၢ်စုကဝဲၤယဲၢ်, မ့မ့ၢ်လၢထးကီၢ်ပၤန့ၣ် ပတဲနခါ server နခါလၢာ်တကါပၢၢ်လီၤအသီတကါလဲၣ်, နခါလၢာ်ခံကါဒီးပၢၢ်လီၤခံကါလီၤ. ဒီးတကးဒံးဘၣ်န့ၣ် တၢ်ဖိတၢ်လံၤန့ၣ်လၢပတီၢ်ထီ ဒ်သိးလၢ drone သ့ၣ်တဖၣ်န့ၣ် သူဝဲဒၣ်န့ၣ် ပကတဲလၢတယၢၢ်အိၣ်မး ဒ်သိးပကဟ့ၣ်အဒိသိး AA န့ၣ် သူဝဲဒၣ် drone န့ၣ် နကွၢ်န့ၣ် အဝဲ တဘျီတဘျီန့ၣ် ပှၤပၢၢ်ထီၣ်လၢ ပကတဲ drone န့ၣ် ပၢၢ်ထီၣ်လၢကယၤကယၤမး. အဃိသတးန့ၣ် နမၤကန့ၣ်ဒ်န့ၣ်ဝဲသ့ၣ်နီၤ. အဃိသတးန့ၣ် တၢ်အိၣ်သးကန့ၣ် အဃိသတးန့ၣ် တရူး အဝဲဝါပာ်တပာ်ဒီး ပတဲလီၤတံၢ်တဘၣ်ဘၣ်. နာ်အံၤန့ၣ် ပှၤလၢအအိၣ်ဒၣ်ခိၣ်နူာ်အိၣ်ဒၣ်တၢ်ဆိကမိၣ်ဟီဒီး တယၢၤဝဲဘၣ်လီၤမး တၢ်လၢယအဲၣ်ဒိးတဲန့ၣ် အဝဲန့ၣ်တခါ လၢပကဘၣ်သ့ၣ်ညါ ဒီးပကဘၣ်ပာ်သူၣ်ပာ်သး ပှၤဒုးတၢ်ဟီဒုး ပှၤလီၢ်ခံမ့ၢ်အိၣ်ဒုးဂ့ၤဝဲန့ၣ် ဒုးမူသူသိပှၤကညီ တၢ်လီၢ်ခံတအိၣ်ဒုးနးတကဲးဖိ, ဒီးလီၢ်ခံဆူမဲာ်ညါတခါ ယအဲၣ်ဒိးတဲလၢအဝဲန့ၣ်န့ၣ် ယလဲၤဟံးန့ၢ်လၢ ဧရာဝတီ အတၢ်ကစီၣ်ပူၤအံၤလီၤ. အဝဲန့ၣ် editor အတၢ်ကွဲးဒၣ်ဝဲ သိသးဝဲဒၣ် သံကွၢ်ဒၣ်ပှၤတဘျုးဂၤညါ လၢအဝဲန့ၣ်န့ၣ် တရူးန့ၣ် အိၣ်ဝဲဒၣ်လၢမဟာမိတ်သၢဖုဒီးခဲလၢာ်ခဲလၢာ် ပာ်ဖှိၣ်ဝဲဒၣ်လၢန့ၣ်ပၤန့ၣ် မြောက်ဘက်လၢန့ၣ် အိၣ်ဝဲဒၣ်နွံဖုမး, အဝဲန့ၣ်န့ၣ် တရူးဖီၣ်အပျ့ၤန့ၢ်ဧါန့ၣ် ပှၤတနီၤနီၤဟီဒုးကထံၣ်ဝဲလၢဖီၣ်ဝဲန့ၣ်လီၤ. ဘၣ်ဆၣ်ဒီးတနီၤနီၤဟီဒုး အဝဲကတဲလၢတဖီၣ်ဘၣ်လီၤ. ဘၣ်မနုၤဃိလဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်မးနီၤ. နကွၢ်လၢကီၢ်ပယီၤတၢ်စံၣ်စိၤတဲစိၤအပူၤန့ၣ် ဖဲ ဘကဖ ဘကဖ အိၣ်ဒံးအဆၢကတီၢ်ဒီး တၢ်စုကဝဲၤန့ၣ် တရူးမၤစၢၤအိၣ်, ဖဲန့ၣ်န့ၣ် တရူးမၤစၢၤန့ၣ် မ့ၢ်ဒၣ်လၢအဝဲန့ၣ်ကထီဒါဒၣ်အမဲရကၤ, ထီဒါဝဲဒၣ်ပကတဲလၢ ဖဲန့ၣ် အမဲရကၤန့ၣ်သူဒၣ် domino theory လၢဟဲနုာ်လီၤ ဒုးအိၣ်ထီၣ်ဝဲဒၣ် Taiwan အတၢ်ဂ့ၢ်တၢ်ကျိၤ, ဒီး South Korea တၢ်ဂ့ၢ်တၢ်ကျိၤ, ဒီး Vietnam တၢ်ဂ့ၢ်တၢ်ကျိၤ, ဖဲန့ၣ်ဟီဒီး တရူးဟီဒီးထီဒါဒၣ် ဗမာပြည်ကွန်မြူနစ်ပါတီ န့ၣ်အိၣ်မးနီၤ. နာ်က့န့ၣ် စးထီၣ်ဖဲ 1970 အဘျဲၣ်လၢန့ၣ်ဘၣ်န့ၣ် ပယီၤန့ၣ် အဝဲပကတဲတရူးန့ၣ် တထီဒါလၢၤဝဲဒၣ် ဘကဖ ဘၣ်, တထီဒါလၢၤ ဘကဖ ဒီးအဝဲထံၣ်လိာ်က့ၤအသးဒီး အမဲရကၤ, ဒီးနၤလၢနလီၢ်ယၤလၢယလီၢ်ဒီးပမၤသကိး, နတုၤဖဲ 1989 အဝဲန့ၣ် ဘကဖ လီၤဖးဖဲန့ၣ် ဘကဖ လီၤပှီၢ်ကွံာ်ဖဲန့ၣ်န့ၣ် ဗမာပြည်ကွန်မြူနစ်ပါတီ လီၤပှီၢ်ကွံာ်ဒီး ခီပညီက့ၤက့ၤဝဲဒၣ်ဆူဝတနီၤ, က့ၤက့ၤဝဲဒၣ်ဆူ MNDAA တနီၤ, က့ၤဆူ NMDAA တနီၤ, က့ၤဝဲဒၣ်ဆူ တဂၤလၢအလီၢ်ကျဲန့ၣ် နလၢကဆဲးခီၣ်ထံးန့ၣ် ပကတဲ ဘကဖ န့ၣ် တၢ်မၤစၢၤက့ၤ, ဒီးတကးဒံးဘၣ်န့ၣ် ဒ်သိးလီၢ်ခံဝဲဒီး ပှၤစုကဝဲၤ ဖီၣ်စုကဝဲၤသ့ၣ်တဖၣ်လၢအပၢၢ်ထီၣ်န့ၣ် သီတသိး TNLA ဂ့ၤ MNDAA မ့ၢ်ဂ့ၤန့ၣ် ဟဲပၢၢ်ထီၣ်က့ၤဝဲဒၣ် လၢတၢ်ဂ့ၢ်အဃိသတးန့ၣ်န့ၣ် တုၤဖဲန့ၣ်ဝံၤအလီၢ်ခံန့ၣ် တရူးသ့ၣ်တဖၣ်န့ၣ် အဝဲပာ်ဖှိၣ်မၤသကိးဝဲဒၣ်တၢ်ဒီး ခီပညီန့ၣ် ပာ်ဖှိၣ်မၤသကိးက့ၤဝဲဒၣ်တၢ်ဒီး ပယီၤန့ၣ် ပတဲသ့လီၤမး အဝဲမၤဒၣ် investment န့ၣ် investment လၢအဒိၣ်ကတၢၢ်န့ၣ် ဘၣ်ဃးလၢပှၤတီၢ်ဝဲဒၣ်ဒဲ လၢကီၢ်ပယီၤပူၤန့ၣ် ဃိၣ်လိာ်ကျိန့ၣ် ဒီကျိမ့ၢ်ဆိၣ်ဒီးတုၤလီၤလၢ အဝဲန့ၣ်န့ၣ် ဟၣ်ကၠံဝဲကၠံန့ၣ် အတၢ်ရဲၣ်အကျဲၤအိၣ်ဒီးဆီလီၤ အဝဲန့ၣ်တခါ, ဒီးလၢမုၢ်နုာ်တပၤန့ၣ် ဒ်သိးလၢအဝဲန့ၣ်န့ၣ် ကြေးနီစီမံကိန်း အဝဲ လက်ပရောင်းတောင် စီမံကိန်း မ့ၢ်ဂ့ၤ, ဒီး ကျောက်ဖြူစီမံကိန်း မ့ၢ်ဂ့ၤ, ဒီးတကးဒံးဘၣ်န့ၣ် ဒ်သိးလၢ တၢ်ကိးပူၤဒ်သိးလၢဝ့ၢ်တကူၣ်မါတလံန့ၣ် အိၣ်ဒံးဒီဒူၣ်ဒီထၢမးနီၤ. အဃိသတးန့ၣ်န့ၣ် တၢ်တဲဝဲဒၣ်လၢအဝဲသ့ၣ်တဖၣ်န့ၣ် ဖီၣ်ဝဲဒၣ် ခီပညီန့ၣ် ဖီၣ်ဝဲဒၣ် ပှၤပၢၢ်ဆၢတၢ်ဖိသၢဒူၣ်လွံၢ်ဒူၣ် ယဲၢ်ဒူၣ်ဃုဒူၣ်နွံဒူၣ်န့ၣ် ဖီၣ်ဝဲတန့ၢ်ဘၣ်န့ၣ် အဝဲပှၤသိသးကွံာ်ဝဲဒ်န့ၣ်တခါ, ဒီးအဝဲန့ၣ်န့ၣ် တဲဝဲဒၣ်တၢ်ခဲလၢာ်န့ၣ် လိၣ်ဒၣ်လၢပယီၤကစၢ်လီၤ. ဖဲလၢ 2010 မ့ၢ် KIA ဟီန့ၣ် ဖဲ 1980 ဘျဲၣ်ဖဲန့ၣ်န့ၣ် က့ၤထိဝဲဒၣ် လက်မ ဒီးပယီၤဒီးကတဲာ်ကတီၤထီၣ်သး SSPP SSA ဒီးကတဲာ်ကတီၤထီၣ်သး ဘၣ်ဆၣ်ဒီး ဖဲ 2011 ဖဲန့ၣ်အခါန့ၣ် ပှၤကမၤဝဲဒၣ်ပကတဲလၢ ခီပညီပှၤကမၤဝဲဒၣ် ceasefire, nationwide ceasefire မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ပှၤကထိ NCA လီၤန့ၣ် အဝဲ ပယီၤခီန့ၣ် အဝဲတတူၢ်လိာ်ကဒီးဝဲဒၣ် MNDAA ဒီး TNLA ဒီး AA ဘၣ်. တတူၢ်လိာ်ဝဲဒၣ်ဘၣ်အဃိသတးန့ၣ်န့ၣ် လၢန့ၣ်အမဲာ်ညါန့ၣ် တုၤလၢအဝဲသ့ၣ်တဖၣ်န့ၣ် အိၣ်ဒၣ်ဒီသူၣ်ဒီမုၢ်အဃိသတးန့ၣ် မ့ၢ်တတူၢ်လိာ်ဒီးပတတူၢ်လိာ်ဘၣ်. ဒီးတကးဒံးဘၣ်န့ၣ် အဝဲတတူၢ်လိာ်ဘၣ်ဒီး ပကတဲလၢတၢ်ဒုးကဲအီၤ ဒီးတကးဒံးဘၣ်န့ၣ် လၢ 2009 အဆၢကတီၢ် 2010 အဆၢကတီၢ်န့ၣ် ကမၤလီၤစှၤပကတဲလၢ demobilization တၢ်ကမၣ်ဘၣ်ဃးလၢအဝဲန့ၣ် DDR မ့ၢ်နီၤ. ကမၤလီၤစှၤဝဲဒၣ်တၢ်စုကဝဲၤန့ၣ် အဝဲပှၤလၢဖီၣ်တၢ်စုကဝဲၤန့ၣ် လီၤဆီဒၣ်တၢ်ဒ်သိးပကတဲကီၢ်ဆၢလၢလၢခီပၤန့ၣ် ပှၤဖီၣ်တၢ်စုကဝဲၤန့ၣ် ဒိၣ်ကတၢၢ် DKBA လီၤ. အဝဲဒီးမ့ၢ်ကဲအီၤလၢ နယ်ခြားစောင့်တပ် မ့မ့ၢ်လၢကရံၣ်နံၣ်ကီၢ်န့ၣ် အဝဲဒိၣ်ကတၢၢ် ကလလ တပ် လီၤ. ဒီးမ့ၢ်အဖီၣ် နယ်ခြားစောင့်တပ် ဒီး ရလဖ အဝံၤဒီး လၢအဝဲန့ၣ် ထးကီၢ်ပၤစ့ၢ်ကီးန့ၣ် မ့ၢ်ဝဲဒၣ်ဖီၣ် မ့ၢ်က့ၤဒုးကဲထီၣ်လၢ ပြည်သူ့စစ် ဒ်သိးသုးက့ခံအအိၣ်ဒၣ်လၢ ဗိုလ်ချုပ်ကိုကို န့ၣ် အဝဲပကတဲလၢဒုးကဲထီၣ်လၢ ပြည်သူ့စစ် ယဲန့ၣ်အိၣ်မ့ၢ်နီၤ. အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ်မၤဝဲ ဒီးဟူးဂဲၤဝဲန့ၣ်လီၤ. ဒီးလၢဟူးဂဲၤဝဲဒၣ်အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်တခါလၢအမၤအါထီၣ်ဝဲဒၣ်အဒုၣ်အဒါန့ၣ် ပတဲသ့လီၤမး. ဒီးဖဲ 2015 ဖဲန့ၣ် ပှၤစဲ NCA ဝံၤလီၢ်ခံန့ၣ် အဝဲသ့ၣ်တဖၣ်တစဲဘၣ်ဒီး ဘၣ်စးထီၣ်ဝဲတၢ်ဒုးတၢ်ယၤန့ၣ် အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်တဖၣ်အဂီၢ်လီၤ. အဃိသတးန့ၣ် ပှၤသိသးထံရူၢ်ကီၢ်သဲးလၢပှၤဖးထံရူၢ်ကီၢ်သဲးကျၢၤဘၣ်ဆၢန့ၣ် တဲဝဲဒၣ်လၢ ပှၤတဖၣ်နာ်က့န့ၣ် တမ့ၢ်လၢတရူးအိၣ်လၢလီၢ်ခံဘၣ်. အဝဲသ့ၣ်တဖၣ်န့ၣ် အကိးနံၤကိးဟါန့ၣ် အကစၢ်တၢ်မၤန့ၣ် အကစၢ်မၤဒၣ်လီၤန့ၣ် အဝဲစံၣ်လီၤဝဲဒၣ်ဒ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါ လီၢ်ခံကတၢၢ်တခါန့ၣ် ခဲအံၤန့ၣ် ပထံၣ်ဘၣ်လၢထဲဝၤန့ၣ် အဝဲစဲဝဲဒၣ် လက်မှတ် အဝဲထူဝဲဒၣ်လက်မှတ်ဒီးအမဲရကၤလၢ ခီပညီထူဝဲဒၣ် လက်မှတ်ဒီးအမဲရကၤမ့ၢ်နီၤ, ထူဝဲဒၣ်လက်မှတ်လၢအမဲရကၤလၢတၢ်ကဆါနီၣ်တၢ်စုကဝဲၤ လီၤဆီဒၣ်တၢ်လၢ ပကတဲလၢ missile ဒ်သိးအဝဲန့ၣ်န့ၣ် ကဒီသဒၢဝဲဒၣ်တရူးလၢ အဝဲန့ၣ် တၢ်စုကဝဲၤ ခီပညီန့ၣ် ကဒီသဒၢဝဲဒၣ် ဒ်သိးအဝဲတရူးလၢအဝဲန့ၣ် ကဘီယူၤသ့ၣ်တဖၣ်န့ၣ် အဝဲစဲလီၤဝဲဒၣ် ဒီးအဝဲန့ၣ်န့ၣ် dollar အ billion ဆံးလဲၣ် အ billion 220 န့ၣ် အဝဲကပှ့ၤဝဲဒၣ်လၢ အမဲရကၤအိၣ်မး အဝဲန့ၣ်ထူလက်မှတ်ဝံၤလံ ဒီးအမဲရကၤနာ်က့န့ၣ် အဝဲအၢၣ်လီၤဝဲလံ. အဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ တရူးအဂီၢ်နာ်က့ဒီး ကဲထီၣ်ဝဲဒၣ်တၢ်တခါလၢ တၢ်တာ်တၢ်ဖးဒိၣ်တခါမ့ၢ်နီၤ. အဝဲန့ၣ်ဒီး ဆူမဲာ်ညါဒီးတၢ်ကမၤတၢ်လီၤ. ဒီးဆူမဲာ်ညါတခါန့ၣ် ဒ်သိးပကွၢ်က့ၤလၢ ခဲအံၤန့ၣ် ယထံၣ်မုၢ်ဂီၤဖဲအဝဲတၢ်ကစီၣ်တခါဟးထီၣ်ဝဲဒၣ်လၢ Russia အဝဲ ပကတဲလၢ North Korea န့ၣ် ဆှၢဝဲဒၣ်အပှၤ သုးမုၢ်သံၣ်ဘိသ့ၣ်တဖၣ်ဆူ Russia ကီၢ်န့ၣ် ဖးအါညါမး ဒီးအဝဲန့ၣ်န့ၣ် ပှၤသံကွၢ်သံဒိးက့ၤအီၤဝဲဒၣ် တဲက့ၤဝဲဒၣ်လၢ တၢ်လၢဟီၣ်ခိၣ်ချၢန့ၣ် အခီပညီဝဲဖျ့က့ၤမ့ၢ်နီၤ ဟီၣ်ခိၣ်ချၢန့ၣ် ပှၤကညီန့ၣ်အိၣ်ဒၣ်အသိၣ်အမှံၤအိၣ်ဒၣ် ပကတဲအိၣ်ဒၣ် အသိၣ်အမှံၤအိၣ်ဒၣ်အမိၢ်သကိးလီၤမး အဃိသတးန့ၣ် သးမၤတၢ်န့ၣ်ဘၣ်လီၤမး ဒီးသးမၤဟီန့ၣ် သးတမၤလၢတၢ်မဲာ်ညါဘၣ်. တချုးလၢသးမၤဒ်အခါန့ၣ် EU မ့ၢ်ဂ့ၤ အမဲရကၤမ့ၢ်ဂ့ၤ ဆီၣ်ထွဲဝဲဒၣ်ဒ်သိးအဝဲန့ၣ်န့ၣ် Ukraine န့ၣ် ဒီဒူၣ်ဒီထၢမ့ၢ်နီၤ ဆီၣ်ထွဲဝဲဒၣ် Ukraine န့ၣ် ဒီဒူၣ်ဒီထၢ ဒ်သိးလၢအဝဲန့ၣ်န့ၣ် ပကတဲဆီၣ်ထွဲဝဲဒၣ် Ukraine ဒ်သိးလၢကဒီသဒၢလီၤသးအဂီၢ် နအံၤဒၣ်အဝဲခီပညီဒီး အသိၣ်အမှံၤလၢ အဝဲန့ၣ် Russia ဒီးကဘၣ်ဆီၣ်ထွဲ လိာ်အသးယၤခီယၤခီမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ် အဃိသတးန့ၣ်ဒီး ပဝဲပှၤကညီဟီဒီး ပတအိၣ်လၢယံၤဘၣ်သၢ ပတအိၣ်လၢယံၤဘၣ်ဒီး ပှၤမၤစၢၤပှၤတသ့ယံၤဘၣ် ပအိၣ်ဒၣ်လၢ rebel အပတီၢ်လီၤမ့ၢ်နီၤ rebel တၢ်လၢပှၤမၤစၢၤလိာ်အသးသ့ဒ်န့ၣ် ကဘၣ်မ့ၢ်ဒၣ်လၢယံၤထိယံၤ ဒ်သိး ပှၤပၢၢ်ဆၢတၢ်ဖိတနီၤနီၤန့ၣ် ဒ်သိးပကတဲလၢ ကချ့ၣ်မ့ၢ်ဂ့ၤန့ၣ်က့အိၣ် ဒီးပကတဲလၢ SSPP SSA န့ၣ်က့အိၣ် ဒီး မ့ၢ် KNU ဒုးက့အိၣ်တအိၣ်တသ့ၣ်ညါဘၣ် နဒုးအိၣ်ဆူၣ်မတၤအိၣ် နန့ၣ်ကျိချံဒ်သိးလၢပကတဲကျိဖးဒိၣ်ဒ်သိး 120 မ့ၢ်ဂ့ၤ ထိအံၤဟးမ့ၢ်ဂ့ၤ ဒီးအဝဲန့ၣ်န့ၣ် ဒ်သိးအဝဲပခးဝဲဒၣ် ဒ်သိးပကတဲ anti aircraft တၢ်သ့ၣ်တဖၣ်န့ၣ် မ့ၢ်ပှ့ၤဒုးက့ ပှၤက့အိၣ်ဒီဒူၣ်မး နာ်က့န့ၣ် ပှၤတဆါန့ၢ်နၤဘၣ် ဒီးတကးဒံးဘၣ်န့ၣ် ဒ်သိးအဝဲန့ၣ် ပကတဲလၢ 122 မ့ၢ်ဂ့ၤ အဝဲန့ၣ် 150 မ့ၢ်ဂ့ၤ ဒီးအဝဲန့ၣ် 250 မ့ၢ်ဂ့ၤ 250 မ့ၢ်ဂ့ၤ 150 မ့ၢ်ဂ့ၤ 220 မ့ၢ်ဂ့ၤ တၢ်ဆၢန့ၣ်န့ၣ် ပှၤတဆါန့ၢ်နၤနီတဂၤဘၣ်. အဝဲသ့ၣ်တဖၣ်န့ၣ် ခီဖျိအိၣ်လၢယံၤ ထူၣ်ယံၤအဃိသတးန့ၣ်န့ၣ် မ့ၢ်ဘၣ်လဲၤလၢအကစၢ်ဒီးလဲၤဝဲသ့, မ့ၢ်ဘၣ်လဲၤလၢတၢ်စုကဝဲၤဒီးလဲၤသ့, လဲၤလၢကျိၣ်လၢစ့ဒီးလဲၤဝဲသ့, ပဝဲပတၢ်ဟီဒီးပတမ့ၢ်ယံၤဘၣ်အဃိသတးန့ၣ်န့ၣ် ပတၢ်ကန့ၢ်ဒၣ်ပတီၢ်ဖဲ အဝဲန့ၣ် humanitarian aid ခီပညီန့ၣ် ပှၤမ့ၢ်မၤဘၣ်ဆၣ်ဒီး အဝဲန့ၣ်ဟဲခီဖျိနီၢ်ဆါလီၤလၢအဝဲန့ၣ် ဒ်သိးလၢညါ ADRA ဟဲမၤန့ၣ် ADRA Burmese, ADRA Burmese ခီပညီကဘၣ်ဟဲခီဖျိန့ၢ်ပံၤဒီးဝံၤမး ကဘၣ်ဟဲလီၤက့ၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးဒီး ပကဘၣ်ဆိကမိၣ် ဒ်သိးလၢပပှၤကလုာ်န့ၣ် တၢ်အိၣ်ဂၢၢ်ဆိးကျၢၤကအိၣ်အဂီၢ် ပပှၤကလုာ်န့ၣ် တၢ်ပၢၢ်ဆၢဝဲန့ၣ် သုတလီၤပှီၢ်ဒီးကနၢၤတၢ်အဂီၢ်န့ၣ် ပဝဲလၢပှၤလၢခံတစိၤသ့ၣ်တဖၣ်ဒီး ပကဆိကမိၣ်သကိး ဒီးပကရဲၣ်ကျဲၤ ပကဆိကမိၣ်သကိးဒီးပကကွၢ်သကိးကျဲမ့ၢ်နီၤ. သုတမ့ၢ်တၢ်ခံသၢလၢ ဒ်သိးအဝဲထံဒိၣ်လီၤဒိၣ်ထံးလၢာ်ဖျိလ့ဖျိဘျီဒီး အဝဲ ခီပညီန့ၣ် လၢာ်ဖျိလ့ဖျိလၢအခိၣ်ဒိၣ်အခံဒိၣ်ယါန့ၣ်ဒုးတမ့ၢ်ဘၣ်မ့ၢ်နီၤ. တၢ်လၢပှၤမၤန့ၢ်ထံမၤန့ၢ်ကီၢ်မ့ၢ်ဂ့ၤ ပှၤဒုးထံဒုးကီၢ်မ့ၢ်ဂ့ၤန့ၣ် ကျဲအိၣ်ခံဘိလီၤ. ကျဲတၢတဘိန့ၣ် အဝဲ တုၤလၢ တၢ်ဖိမံၤဖိဘဲန့ၣ် ကျဲတၢတဘိန့ၣ် ပှၤသူၣ်အီၣ်ထံသူၣ်အီၣ်ကီၢ်န့ၣ် တၢတဘိန့ၣ် ခီဖျိနအိၣ်ဒီးတၢ်စုကဝဲၤအဃိသတးဒီး ပှၤမၤဘိးနၤတဘိးဘၣ်ဒီး အဝဲန့ၣ်န့ၣ် နန့ၢ်ဘၣ်ထံန့ၢ်ဘၣ်ကီၢ်သ့. အဝဲန့ၣ်တၢတခါ ဒီးခံခါတခါန့ၣ် ဒ်သိးအဝဲန့ၣ်န့ၣ် ကဘၣ်မ့ၢ်ဒၣ်လၢပကတဲလၢ အဝဲ people referendum မ့ၢ်နီၤ. အဒိဒ်သိးပဝဲကညီကီၢ်စဲၣ်ပူၤန့ၣ် ပကသူၣ်လီၤကီၢ်သူလ့ၤလီၤ. နမ့ၢ်တလီၤဘျဲၣ်ကဲကဲန့ၣ် နထံဖိကီၢ်ဖိသ့ၣ်တဖၣ် အါယကအိၣ်လၢ federal လီၤ. အါယကအိၣ်လၢ confederate လီၤ လွဲၢ်လံအဝဲန့ၣ်. ဘၣ်ဆၣ်ဒီးထဲတမံၤဟီန့ၣ် နဒုးတၢ်ဝံၤလံန့ၣ် နကဘၣ်မၤက့ၤဒၣ် people referendum ကဲယအိၣ်လၢ ယအဲၣ်ဒိးအိၣ်လၢ unitary အပှၤ ယအဲၣ်ဒိးအိၣ်လၢ အဝဲ independent အပူၤဧါ, ယအဲၣ်ဒိးအိၣ်လၢ confederation အပူၤဧါ, ယအဲၣ်ဒိးအိၣ်လၢ federation အပူၤဧါ, ယအဲၣ်ဒိးအိၣ်လၢ de facto အပူၤဧါ, ယအိၣ်လၢ devolution အပူၤဧါဒီး ကွၢ်လၢကအိၣ်, အဝဲဟီဒီးတၢ်ခွဲးတၢ်ယာ်လၢပှဲၤလီၤမ့ၢ်နီၤ. အဃိသတးန့ၣ် တနံၤညါအံၤဟီဒီး အဝဲယတဲတၢ်ဒီးဘၣ်ထွဲလၢအသးအဃိသတးဒီး ယတဲအါထီၣ်ဒ်န့ၣ်တကဲလီၤ. မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးဂၤဒဲးတက့ၢ်. အဃိသတးဒီး မ့ၢ်တၢ်တခါလၢပကဘၣ် ဟ့ၣ်ဂံၢ်ဘါလိာ်ပသး ဒီးပကကွၢ်တၢ်ဝးဝး ပဒုၣ်ပဒါအဒုၣ်အဒါန့ၣ် မ့ၢ်ဒၣ် ပဒုၣ်ပဒါအဒုၣ်အဒါန့ၣ်မ့ၢ်ဒၣ်ပဒုၣ်ပဒါလီၤ. ဟ့ၣ်ပတံၤသကိးလီၤ. ပဒုၣ်ပဒါအတံၤသကိးန့ၣ် မ့ၢ်ဒၣ်ပဒုၣ်ပဒါလီၤ. အဃိသတးန့ၣ်ဒီး ပမၤတၢ် ပအိၣ်မူပကွၢ်ဘၣ်တၢ်. အဃိသတးန့ၣ် မတၤကဲပတံၤသကိးလဲၣ်, မတၤကဲပဒုၣ်ပဒါလဲၣ်, မတၤကဲပဂံၢ်ပဘါလဲၣ်, မတၤကဲ ခီပညီ မတၤကဲပဂံၢ်ပဘါလဲၣ်, မတၤကဲဝဲဒၣ်ပ တံၤသကိးလဲၣ်ဒီး မတၤကမ့ၢ်ဝဲပမိၢ်ပပၢ်လဲၣ်, ဒီးမတၤကမ့ၢ်ဝဲပဖိပလံၤလဲၣ်, မတၤကမ့ၢ်ဝဲ ပကတဲလဲၣ် ပတပၢအီၤမ့ၢ်လဲၣ်, ဒီးပကမ့ၢ်ဝဲမတၤတပၢအီၤမ့ၢ်လဲၣ် ဟီဒီးအဝဲ မ့ၢ်တအိၣ်လၢပစုလၢပကဘၣ်ဆိကမိၣ်လီၤ. မ်ပအိၣ်ဆူၣ်အိၣ်ချ့ကိးဂၤဒဲးတက့ၢ်. တၢ်ဘျုး.